ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ပုၢ်ဖိဝဲၢ်ဖိကိးဂၤဒဲးနီၤ, နံၤအဒုးထံၣ်လိာ်သးကဒီးလံ, လၢ အဝဲပကလဲၤဃီၤ အဝဲမ့ၢ်န့ၣ် လၢမၤဖိက့ၣ်နီၤ, အဝဲ YouTuber ဖဲ အဝဲကလဲၤမၤဘူၣ်ဖိသၣ်လၢ So good, so good. ပုၢ်ဖိဝဲၢ်ဖိကိးဂၤဒဲးနီၤ, တနံၤညါဒုး နံၤညါဒုးလီၤဘူၣ်ကညါလၢလၢကွဲဂၤ တၢ်မ့ၢ်တၢ်န့ၣ်က့ တၢ်ခုလီၤမးနီၤ, တၢ်ခုလီၤနီၤ, ထံၣ်ဒီးပုၢ်ဖိဝဲၢ်ဖိသ့ၣ်မး, တၢ်ခါနမၤမနုၤလဲၣ်, တခါဒုးပဘိၣ်လီၤန့ၣ် ဖိသၣ်သ့ၣ်အဂီၤနီၤ, ဒီဒူၣ်ညါမး ပဘိၣ်လီၤပပာ်ဖှိၣ်တခါတခါဘိမး, တဂၤတဘိၣ်တဂၤတဘိၣ်မ့ၢ်ဧါ, တဂၤတဘိၣ်တဂၤတဘိၣ်လီၤ တဂၤခံဘိၣ်ဒုးန့ၢ်ဘၣ်နီၤ, န့ၢ်ဘၣ်နီၤ, န့ၢ်ဘၣ်, တဘိၣ်နီၤ, ဘိၣ်လီၤဘိၣ်လီၤ လၢလၢလၢ ကဲဒၣ်သံၣ်ထူၣ်မဲအ့ၣ်နီၤ, ဝံၤလီၤဒီး အဝဲတၢ်ထူၣ်မဲဘိ, ဝံၤလီၤဒီး အဝဲဆၣ်ပၠၣ်ကၠီလီၤအဲၣ်နီၤ, အဝဲတကၠီလိ ဝံၤဘီဒုးဒီး လၢန့ၣ် တၢ်နုၢ်ထံသ့ၣ်, လၢနီၤ တၢ်နုၢ်ထံ တၢ်နုၢ်ထံ ပဲနိၣ်ထံနီၤ, ဝံၤလီၤဒီးကိၣ်ဖိစဲး, ဝံၤလီၤဒီးမါမၣ်, ဝံၤလီၤဒီးစံလိၤဖျိ, ယကလဲၤဟ့ၣ်လီၤ ယကစၢ်သးဟ့ၣ်လီၤ ယလၢ်, လဲၤဟ့ၣ်လီၤယလၢ်နီၤ, တၢ ခံ သၢ လွံၢ် ယဲၢ်, ပှၤအိၣ်န့ၣ် ပကိးဒၣ်စံရိၤပရိဒီး, တၢ်လၢဘီၣ်ဃဲနီၢ်သးန့ၣ် အဝဲကစၢ်တူၢ်လိာ်လီၤ, နၢ်ဟူ, အဝဲန့ၣ်ပကိးနၤလၢစံရိၤပရိဒီး, နနၢ်ဟူဧါ ယတဲနၤန့ၣ်, အဝဲန့ၣ်ပကိးနၤလၢစံရိၤပရိဒီး, ဘၣ်ပရိမ့ၢ်န့ၢ်မး, ဘၣ်ပရိမ့ၢ်န့ၢ်နီၤ, ဝဲဒၣ်ပရိတပှၢ်, ပရိန့ၢ်ဃိန့ၢ်န့ၣ် တၢ်မၤစၢၤန့ၢ်ဒီဒူၣ်ယဲၢ်, လီၤတံၢ်လီၤတံၢ်, ပရိမ့ၢ်န့ၢ်တၢ်မၤစၢၤန့ၢ်ယဲၢ်ဘၣ်နီၤ, ပရိလၢတၢ်မၤစၢၤအဂီၢ်န့ၣ် ဘၣ်နီတမံၤဘၣ်လၢ ပရိလၢတဲညံလီၤသးခါန့ၣ် ပှၤလၢယၤတကဲလၢၤဘၣ်, တဲညံအဆိယၢ်ပှၤ, တဲညံဒၣ်ခံဂၤလၢဒီး ဆိသူၣ်ဒီနံၤ ယအိၣ်ဒီးယဲဒၣ်ဘျီဘျီဘၣ်, ဒီးနမၤလိလၢ တဲလၢတဂ့ၤ, ပှၤတဂၤမ့ၢ်ဧါ, ကၠီလၢ, ပှၤတဂၤမ့ၢ်ဧါ, မ့ၢ်ကွၢ်ဘီဘီဒုလၢ အမဲာ်သၣ်ယါ အဘီဒံ, လၢကၠီမ့ၢ်ထံ, လၢကီၤလၤဝါသုးဒီး, အမ့ၢ်တဲညဲတ့ၢ်လီၤမိၢ်လၢကၠီ တဲညံတပှၢ်နီၤ, တဲညံဘၣ်ဂ့ၤဂ့ၤယဲၢ်ဒီး တဲညံလီၤဒီး ခးဆံလိဒီးန့ၢ်ခံမးဒီး မ့ၢ်ဒီးတဲညံဒီးလိၣ်ဝဲလဲၣ်, ပန့ၢ်တဆံမၤပူၤပှဲၤဒီး, ပှၤအံၤထံၣ်ခးဆံလိလီၢ်ခၢတကၢၢ်ယဲၢ်မးနီၤန့ၣ်, န့ၣ်န့ၣ်န့ၣ်, နာ်က့မ့ၢ်တိယၤဒီး နတၢ်ဒုးလီၤလၢလီၤ, အကမၣ်လီၤ ပှၤစ့ၢ်ကီးယၤဂၤဒူၣ်ဒီး ခီၣ်ထီတစဲး ဘၣ်ကၠီဒုဒီး ခိးလီၤနၤဒုးကမၣ်န့ၣ်, ကဲ, လီၤစးထီၣ်တၢ်ရဲၣ်တၢ်ကျဲၤလံနီၤ, တဘိၣ်တဘိၣ်နၤဝဲ, တန့ၢ်ဒၣ်အဘိၣ် 300 ဘျဲၣ်နီၤ 360, ဟါလၢဂ့ၤ ဟါလၢဂ့ၤနီၤ, လဲၤဘိၣ်စၢၤဆိသူဖဲန့ၣ် မၤန့ၢ်လၢသီလဲၣ် မၤန့ၢ်လၢသီလဲၣ်, တၢ်ဆိၣ်ဂ့ၤဘၣ်သံကိးဂၤဒဲးလီၤဝဲ, ဘၣ်ကိးဂၤဒဲး, ဆိၣ်ဂ့ၤန့ၣ်ဆိၣ်ဂ့ၤဒီးဘၣ်ဝဲန့ၣ် ကတဲဝဲန့ၣ်ဆိၣ်ဂ့ၤဘၣ်န့ၣ် နမ့ၢ်တတဲဘၣ်န့ၣ် ကဘၣ်မ့ၢ်ဘၣ် ပကဘၣ်သ့စံးဘျုးအီၤမး, ဘၣ်ယၤဒီး, ဘၣ်လီၤ. နကခိၣ်န့ၢ်လံကွံာ် နပာ်ဖှိၣ်တၢ်ဖုမၤအ့ၣ်ဒီးလၢန့ၣ်, ခဲခံပာ်ခံပာ် ယကမၤဒီး ပမၤတဲတူယၤန့ၣ်, ကိးတံၢ် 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 မၤမီၢ်ယၤ. အနၤဒီးယပတြၢၤနၤဘၣ် တဒ်သိးယိၤကျိဘၣ်မး, ယလီၤဘူၣ်လံ ယနီတမံၤလၢၤဘၣ်. ပှၤဖှီၣ် အဝဲမ့ၢ်န့ၣ် ကိၣ်တခါဒီးလီၤစှၤထီၣ်လံနီၤ, ပှၤစံလိာ်ဖျိဆဲးထီၣ်ဝဲသးလၢခီၣ်ထံး, ခၢၣ်သးတုၤဝဲလၢကတၢၢ်ဆ့ၣ်နီၤ နီၣ်ထံၣ်ဘၣ်. တၢ်အဲၣ်လၢပှဲၤ, ဟ့ၣ်လီၤသးနၤ, တၢ်အဲၣ်လၢပှဲၤ ဘၣ်မ့ၢ်ယဲ, တၢ်မ့ၢ်အိၣ်န့ၣ်မၤစၢၤသ့, သ့လီၤနီၤဝဲ, လၢနီၤ, အဘိၣ်300 ဘျဲၣ်နီၤဝဲ, 360, ဝဲ, ဝဲ, အဃိန့ၣ်မး, အဝဲပဟ့ၣ်လီၤသးကိးဂၤဒဲးလီၤလၢ ကိၣ်ကျဲၤဂီၢ်နီၤ လၢတၢ်ဘိၣ်တၢ်စှၤကျဲၤဂီၢ်, အဝဲ ပှၤဆှၢကတထံ ဝံၤဘီ ပှၤဆှၢကကွၢ်လိနီၤ ကွၢ်လိလၢခံ ပကက့ၤဖီဆိတၢ်နီၤ ပဝဲဘီ, အဝဲမ့ၢ်န့ၣ် ပဘိၣ်တၢ်တခါအံၤဝံၤဝံၤဒီး ပကက့ၤဖီလိဒီး အဝဲတၢ်အီၣ်တမံၤကး ပကအီၣ်မ့ၤအီထံဘၣ်တကိးဆၢညါအံၤနီၤ, အဝဲ အဃိန့ၣ် ခဲအံၤခီဒီး မုၢ်ဘၣ်လီၤလံ မုၢ်ဘၣ်လီၤဒီး ဝဲပအီၣ်မ့ၤအီထံဝံၤ ယကက့ၤလီၤတီဆိတၢ်ခါအံၤမး အသုကလဲၤလီၤခဲမုၢ်ဆ့ၣ်လံ, အဝဲ စီၤတခွံ ဒီလီၤဆီညၣ်, တၢ်ဆီသိမ့ၢ်ဧါ, အလိၣ်ဒိၣ်ဧါ, အလိၣ်အံၤမ့ၢ်ဘၣ်ဒံး ကနၤလီၤ လီၤတံၢ်လီၤဝဲ ဖီအါဒီးမ့ၤ, မ့ၢ်အီၣ်ဘၣ်တကပၤ, တကပၤ လဲၤစဲးဖိ, ဖီအါလီၤတကပၤဒီး လီၤတံၢ်ကျါလီၤန့ၣ်, ဝဲပာ်ဒီး พริกแกง တဘိၣ် မုၢ်ဆလါခံဘိၣ် ဝံၤလီၤဒီး အဝဲ ရ့ဒံဆီညၣ်, ကိညၣ်ဆံးဘၣ် လံလိၣ်တဖၣ်န့ၣ်နီၤဝဲ, ဆှၢညါ, ဆှၢညါအီၣ်ကးကးဝဲ, ဃဲၤတအဲၣ်ဘၣ် တၢ်ကျ့အိၣ်, တၢ်ကျ့အိၣ်ဘၣ်နီၤ, အိၣ်နီၢ်တဲဖီတၢ်ကနၤအံၤလီၤဝဲ, ဖီဘၣ်လၢအိၣ်ယဖီကီ လၢဘျီးပူၤလီၤကနၤလီၤ, ကနၤဝဲ ကနၤဝဲ, ဘျီးဝဲလဲၣ် စီၤဖ့တဲဒၣ်လၢတၢ်ချၢလီၤဝဲ ပှၤ စီၤခွံဖီတၢ်ဝံၣ်ပှၢ်ဝဲ, ဘၣ်ဃးလၢဘျီးပူၤလီၤမၤဝံၣ်, ဘျီးသ့ၣ်ဝံၣ် တၢ်ချၢသ့ၣ်ဝံၣ်လီၤ, ဝံၣ်ကဲကဲ, ဝံၣ်ဝဲန့ၣ် ဖီတၢ်ခံလီၤဝဲ, န့ၣ်ဒိဒီး ကဲ ပကွၢ်ဖိလဲၣ်နီၤ အဝဲ ခွံမၤပာ်ဝဲ အဝဲဆီညၣ်ဝံၤလံနီၤ, လဲၣ် ပကသွဲလီၤက့ၤဒီးတၢ်နဲၣ်မူတၢ်နဲၣ်သါ သွဲလီၤဘၣ်တၢ်နဲၣ်မူတၢ်နဲၣ်သါဝဲဒီး တဲကီးလၢပကၠီၣ်တၢ်လီၤ. ဝါ ထီၣ်မဲာ်ချံကိၢ်သွါသွါသွါ ဖီအါထီၣ်မ့ၤဒီးတပၢၢ်နီၤ ပဝဲဖိ, အညီအါကဲးဘၣ်နီၤ, ကညီန့ၣ်အါကဲး ဘုသးတနၢအိၣ်ယၤဖဲ ကဲ ပဝဲဖိနီၤ ယကဲဒုး ဖီန့ၢ်ကပၢၢ်မးနီၤ ဖီန့ၢ်ကပၢၢ် အဝဲကဖီၣ်ဝဲဒၣ်နီၤ, ဘၣ်ကွၢ်ထွဲမးကဲ ဒ်သိး ဘၣ်ကွၢ်ထွဲဒၣ်ဖိမးနီၤ, ထံကစၢ်မးနီၤ, ထံကစၢ် ထံကစၢ်, မ့ၢ်နီၤ မ့ၢ်တလိၣ်ဘၣ်ဒီး တမူတကိးန့ၣ် နၢ်ပၢၢ်လီၤသးသ့ဘၣ်မး မ့ၢ်ဘၣ်ယၤဒီးယၤလီၤ, အဝဲ ပကယၤလီၤလၢတၢ်ဘိၣ်လီၤနီၤ, ဒီးအိၣ်ညါ, ဒီးဘိၣ်လီၤ, အန့ၣ် ယၤမ့ၢ်နီၤ, အမ့ၢ်ကဲဘၣ်လီၤဒီးဆိးက့လီၤ, ဘၣ်နီတမံၤဘၣ်ယၤ ဆိးက့နာ်က့ ဘၣ်နီတမံၤလဲၣ်, ဆိးက့အဆူၣ်က့သီလီၤဒီး တနံၤညါအံၤဒီး နကဖီမနုၤလဲၣ် ဘၣ်ဃးလၢမနုၤတၢ်ဖံးတၢ်ညၣ်မနုၤလဲၣ်, ကဖီအဝဲ မ့ၢ်န့ၣ် ကျီညါ, ကျီညါဝဲ, ကျီညါ, ယဆိကမိၣ်သးလၢအဝဲ ဒိၣ်ဒိၣ်ခိၣ်ဆိကမိၣ်သးလၢ အဝဲကမၤညၣ်အီၤဒီး ယီၢ်လၢခံညၣ်, ကမၣ်ဒီး ဃုတဘၣ်ဒံးဘၣ်, ဃုတဘၣ်ဒံးဘၣ်, ပန့ၢ်ဆိလၢဆီညၣ်လီၤ, ဆီညၣ်န့ၣ် န့ၢ်ဆိဆီညၣ်, မ့ၢ်, တယံာ်ဘၣ်ဒုး တယံာ်ဘၣ်ဒုးနီၤ, ကျီညၣ်ဒ်မၤသးအဝါနီၤ, မ့ၢ် မ့ၢ်လၢဆီညါဒိၣ်, နမၤဆီညါဒ်, ဆီညါဘၣ်, ပကီၢ်ပှၤနီၤ တယံာ်ဘၣ်လၢပကၠီဆၢနၢ်ပူၤနီၤ အဝဲပကလဲၤမၤဝဲဒၣ်ကၠီဒီးခ့နီၤ အဝဲဒၣ်ယသူဘၣ်ဝံၤလံမးနီၤ, သူဘၣ်ဝံၤလံ, သူဘၣ်ဝံၤလံ သူဘၣ်ဝံၤလံ တဘိန့ၣ်ကဘၣ်ဝဲ တမၢခံပီမးနီၤ အန့ၣ်ဖးဒိၣ်ဖိညါနီၤ, ဖးဒိၣ်ဖိညါ လဲၤဘၣ် ပကလဲၤ ပကပူၤဘၣ် ပကလဲၤလီၤမၤအီၤလၢကၠီအသဝီနီၤ, လဲၤပူၤဝဲပအီၣ်စၢၤဝဲပှၤဒ်နီၤ, တယံာ်မးဘၣ်ဒီး ပကီၢ်ဝဲ ခီပနီၤ, ခါဆူညါပကဟဲဒိတၢ်ဂီၤမူအါထီၣ်စဲးနီၤဒီး, ဒီးလိၣ်ဘံၣ်, ပှၤဟဲကဒိဘၣ်ဒီးလိၣ်ဘံၣ်မူနီၤနီၤ, ဒီး ဆီလီၤဒ်န့ၣ်နီၤ ဘၣ်ထံၣ်လိာ်သး, အန့ၣ်မူဒီးဒ်ပှၤယံၤသးဒ်လီၤ မူဆိ မခါဘၣ်ဆူ တမ့ၢ်တကးနီၤ, တအိၣ်ဘၣ်နီၤ, ကၠီနၢမူထီၣ်ဝဲ တၢ်နၢမူတၢ်နၢသါနီၤ ပပှဲၤဖိဒီး အဝဲ မိၢ်အံသၣ် ဝံၤလီၤဒီးပက မ့ၢ်န့ၣ် ကၠီထီၣ်ဒီးဆီညၣ် တၢ်စဲးဖိနီၤ. တၢ်ပီၣ်ဆၢစဲး ဝါ နမူကွံာ်ဖိဖိဖိဝဲ စီၤကိၢ်ကွၢ်လၢ်ဒီးဆီညၣ် အိ နမူကွံ ပပှၤဖိ ခဲဒီး ပဖီထီၣ်တၢ်ဒီး ပအိၣ်ဘှံးဆိကၠိနီၤ, တၢ်တခါခီဒီး ပကဆွံနုာ်က့ၤလၢတဲပူၤနီၤ, ဆွံနုာ်က့ၤလၢတဲပူၤတဘိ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 ဘၣ်ဒီး ပကတ့ထီၣ်ပာ်လၢကါဖိ 20 လီၤ. တတဲဆူန့ၣ် ဘီၣ် 20 ဧါ. 20 လီၤ အန့ၣ်န့ၣ် ဘၣ်ဒွးလၢပှၤကၠီထီၣ်ကၠီလီၤန့ၣ်. မ့ၢ်မ့ၢ်မ့ၢ် နတၢ်တဲယဲန့ၣ် နွံဖျၢၣ်နီၤ. တဲယဲဘၣ်ဒီး ဘၣ်ဃုတုၤလၢဘၣ်လီၤဝဲ. အဝဲက့ၤကဲဟီ အဝဲ အန့ၣ်ပှဲၤလဲၣ်န့ၣ် ပာ်ယၤန့ၣ်လီၤ. ဝံၤလီၤလၢအဝဲ က့ၤမၤလၢဒိၣ်န့ၣ် ဘၣ်နီတမံၤ လၢကၠိန့ၣ်ဒိၣ်မၤဃးဘၣ်ကၠီ လၢန့ၣ်ဒိၣ်မး တန့ၢ်ဘၣ်ဒိၣ်န့ၣ် လၢဟံၣ်န့ၣ်လိၣ်ဘၣ်. လိၣ်ဘၣ်. ဖဲန့ၣ်ပှဲၤလၢ ကဲ ပှၤ တၢ်မံလံ တၢ်မံလံ အိ ဂၤလၢမဲာ်သၣ်နၤဒ့ မဲာ်မိၢ်ကွံ န့ၣ်ကးဘၢလီၤဆိနီၤ လၢမံတပၢ ဖီထီၣ်မ့ၢ်လၢသီတပၢ မံတပၢလၢ ကလးလီၤ ကၠီပှၤတမံလီၤဘၣ်ဒီး ပအိၣ်ခီက့ၤမ့ၢ်မံလီၤ ခီက့ၤမ့ၢ်မံလီၤနီၤ မ့ၢ်မ့ၢ်မံအီၤဒီး ပကအီၣ်တကိးအီတကိးမ့ၢ်လီၤ. မ့ၢ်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  အိၣ်ဖီဒၣ်မ့ၢ်လီၤခဲကဲန့ၣ် မွဲဝဲ မွဲဝဲ. ဒ်သိးတၢ်ချုးကစၢ်ဒီးတၢ်အီၣ်ဘၣ်လိာ်ကျိလၢတကဒံ တၢ် မၤဒ် မၤဒ်ယဲနီၤ နၤဒီးယၤခံဂၤဒီး ပမၤဒီးထဲခုဖိနီၤ ဆ့ကၤဝဲယိယိလီၤ တဘၣ်လိာ်သီဆ့ကၤတယၤဘၣ် အ့စ့လီၤ. မ့ၢ်အိၣ်ဒံး ခီဒီး အိၣ်ခီတကၠိလီၤ ကဲ ဝံၤလံနီၤ ဖိပၢ်ဖိခဲအံၤ ပကလဲၤပာ်အီၤ ပကလဲၤအီၣ်တကိးလၢတၢ်မဲာ်ညါနီၤ. လဲၤလီၤ လဲၤလီၤတခွးတခွးယၤဝံၤလီၤ လဲၤတခွးတခွး မ့ၢ်ဒုးဒီး ဘၣ်နီတမံၤဘၣ်. စရီမိၢ်ကီကီ နကစၢ် YouTube န့ၣ် ယတ့တၢ်နၤယမ့ၢ်ဧါ လဲၤတကဲးဖိဒံး ကဲ အမံၤ ပှၤပှၤလဲၣ်နီၤ တၢ်မံၤလံ ပူၤဖိဝဲၢ်ဖိနီၤ ဃဲဃဲနီၤ ဃဲဃဲလီၤနီၤ အီၣ်တကိးဃဲဃဲ ဃဲဃဲ အီၣ်ဘှဲဘှဲလီၤနီၤ ဘှဲဘှဲလီၤ အီၣ်စကိး အီၣ်စကိးနီၤ ဒီးမ့ၢ်ဧါ အီၣ်ဝဲ ဘၣ်လဲၤဃုလီၤ ဘၣ်လဲၤဃု လီၤခိၣ်လံ လီၤခိၣ်လံ လဲၤလဲၤလဲၤ ယၤလီၤနီၤ ယၤလီၤ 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 ဟဲအီၣ်တကိးဘၣ်မ့ၢ်လၢမဲာ်ပာ်နီၤ မဲာ်ပာ်နီၤ ယၤ ဟါလၢဂ့ၤ ဟါလၢဂ့ၤ မ့ၢ်သါ ဒ့ဖိ နဲဒုးခဲလၢာ် ဟဲအီၣ်သကိး အီၣ်သကိးဒီးကၠီန့ၣ်လီၤနီၤ အီၣ်မ့ၢ် မဲာ်ဒီးရိ မဲာ်ဒီးရိ လၢလၢလၢကွၢ်လၢကွၢ် ကွၢ်စီၤဝဲဒံး စီၤဝဲလဲၤဟံးဝဲဒၣ် လဲၤဟံးဝဲဒၣ် ဖီ ဝ့ၢ် အီၣ်သကိးကွၢ်ဒဲးလီၤ အီၣ်မ့ၢ်ဝံၤလီၤ အမ့ၢ်ခွါဖးဒိၣ် ဝဲနတၢ်တခွါဒီးဖးန့ၢ်နၤဝဲ တၢ်မ့ၢ်ပိၢ်ဝဲသုမၤန့ၣ် မ့ၢ်ဘၣ် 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 မ့ၢ်ပိၢ်လံ မ့ၢ်ပိၢ်လံ တၢ်န့ၣ် မ့ၢ်ပိၢ်လံ သုအီၣ်မ့ၢ်ဝံၤမးယကီး ကကန့ၣ်ဝဲဒၣ်နကဲထီၣ် တမ့ၢ်တတုၤဃီတညါဃီအီၣ်သကိးမ့ၢ်တက ခိၣ် အီၣ်သကိးမ့ၢ် ဝါလီၤ အီၣ်မ့ၢ်ဝံၤမးနီၤ အမၤမ့ၢ်တကါအံၤ အီၣ်ဆူသူကဟဲအီၣ်မ့ၤအဂီၢ် ယဘၣ်ကိးတမီၢ်ဘၣ် မ့ၢ်အရိ အတလီၤဘဲလၢမ့ၢ်ဘၣ်လၢ ယဘၣ်ကိးကကါတမီၢ်ယဘၣ် ဒရါဒရါအီၣ်မ့ၤဒီး ဝဲအီၣ်မ့ၤဝံၤလံဧါ တမ့ၢ်သး ပကလဲၣ်နာ်က့နီၤ လၢတၢ်အဲၣ်တၢ်ကွံအပူၤ အဝဲအီၣ်သကိးဒီးပှၤဒ်န့ၣ် အဝဲသ့ၣ်အီၣ်မ့ၤဝံၤလံမး ပကဲဒီးတၢ်လၢပှၤကညီအီၣ်မ့ၤဒီး ဒီးပကျဲအတဲလီၤမး ဝံၤဧါ ဘၣ်တၢ်ဒိးတၢ်ယၤန့ၣ် အကဲဒၣ်ဆီညၣ်မးလၢညါ ဖီထီၣ်မဲာ် ဖီထီၣ်ချွေ ဖီထီၣ်လီၤဘံၣ် ဖီထီၣ်လီၤခီ ဟဲအီၣ်မဲာ်ဘၣ်ကီးနီၤ. တၢ်ဒိးသးတကိးလၢကီၢ်စိဒီးလီၤမ့ၢ်ဧါ. မ့ၢ်တမံၤမုၢ်အိၣ်ဒီးဂၤယဲ မ့ၢ်တဒိးမူအပူၤ အဝဲပကိး ဖးဘူဒီး ဖးဘူဒီးနီၤ. အမဲ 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 ပထံၣ်ဘၣ်ဟဲက့ၤပှ့ၤထံဧါ. ဟဲက့ၤပှ့ၤဒီး မ့ၢ် ပှၤတမှံၤဟဲလၢပအိၣ်ယဲ ပှၤတမှံၤဘၣ်ဖီဒီးဝဲဒၣ်ယဲ ပှၤတမှံၤ ဘၣ်ဘူးလီၤန့ၢ်ပှၤမ့ၢ်ယဲ ပှၤယၤဒ်ယမ့ၢ်တဲန့ၣ်ယဲ မုၣ်ကနီၤဒီး မုၣ်ကနီၤမိၢ် ကဲ ပှၤဟံးမ့ၢ်မ့ၢ်အိၣ်ဒီးဟံးဆိနီၤ ဘျီယဟံးဖဲတဝဲ ယအီၣ်တလၢာ်ဘၣ် အလၢာ် ကွံာ်မး ဆိကမၤလီၤမ့ၢ်ဧါ ဟံးဖဲကဲဝဲဒၣ် ညါဒုးအလီၤဆီတကဲန့ၣ် အဝဲပှၤနီၣ်ဝ့သ့ၣ်ဟဲအိၣ်သကိးဒၣ်န့ၣ် တၢ်အီၣ်ရဲၣ်လၢအဂီၢ်န့ၣ် တအိၣ်ဘၣ်နီတဘျီဘၣ်န့ၣ် အလီၤဒိဒိၣ်န့ၣ်လၢာ်လၢန့ၣ် အလီၤဒိလၢတၢ်ဒိလၢ်လၢနီၤ အမ့ၢ်နီၤကီနီၤ နကွၢ် မ့ၢ်ဘၣ် မ့ၢ်ဝဲလဲၣ် မ့ၢ်ပယီၤ နဟဲလၢပယီၤကီၢ်မး နဟဲလၢယဖဲကီၢ်န့ၣ် ဒီးအီၣ်မ့ၢ်ဝဲ ကွၢ်လၢနီၣ်ဝ့ဒံးကွၢ် ပယီၤနဟဲပယီၤကီၢ်န့ၣ် မ့ၢ်တၢ်ကၠူနီၤနီၤ ယသကိးဝဲဘၣ်လိာ်ဟံးန့ၢ်အရ့ဘၣ်မး အဝဲဟဲက့ၤန့ၣ် အကဲ 99 မး 100 တပှဲၤဘၣ်န့ၣ် အခိၣ်နူာ်န့ၣ်မး တၢ်ဂၤယၤ အဝဲ အမဲာ် ဘံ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  အမဲာ်ချံဖိဆံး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 ဖိန့ၣ် မူဒါတုၤစ့ၢ်ကီးနီၤ အဝဲတကိးအိၣ်လီၤ 49 လီၤ 99 49 လီၤန့ၣ် ဘၣ်လိာ်ဟံးအရ့ဘၣ်နီၤ ဘိဝဲဖိကီၢ်ဂၤဒဲး ကဲ ပကအီၣ်ဆိမ့ၢ်နီၤ အဝဲပကထံၣ်ဒီးလိာ်သးလၢခံဒီး တၢ်ဘျုးတၢ်ဖှိၣ်ဖးဒိၣ်ကိးဂၤဒဲး.